ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီဒံမုၣ်ဒံခွါ ကိးဂၤဒဲးတက့ၢ်. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးဂၤဒဲးန့ၣ်တက့ၢ်. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲန့ၢ်သုတၢ်ကစီၣ်ဖိတခါ မ့ၢ်တၢ်ကစီၣ်ဖိလၢအမုာ်လီၤ. ဘၣ်ဆၣ်န့ၣ်အိၣ်တခါခံခါမ့ၢ်နီၤ, အဝဲတၢတၢတခါန့ၣ် သုကယဲၢ်ထီၣ်န့ၢ်ကဒီးတၢ်လီၢ်အသီတတီၤလံ. သုကယဲၢ်ထီၣ်န့ၢ်ကဒီးတၢ်လီၢ်အသီတတီၤလံ. အဝဲန့ၣ်တၢတၢတခါ ဒီးခံခါတခါန့ၣ် အဝဲ sorry အဝဲမၠၣ်ဝံၤဒံ အမၠီကိဖဲန့ၣ်န့ၣ် တၢ်ဒုးကဲကဒါထီၣ်က့ၤဆူၣ်ဆူၣ်ကိၢ်ကိၢ်လံ. ဒီးသၢခါတခါန့ၣ် အဝဲ ပှၤဟဲထီၣ်ဝဲဒၣ်တၢ်ဆါဟံၣ်လၢယိၤကီၢ်န့ၣ် 130 အဘျဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. အဝဲတၢတၢတခါန့ၣ် ယဟံးန့ၢ်လၢ မုၢ်တြီၤ news အပူၤကွဲးလီၤဒၣ်လၢမဟါလံ နာ်က့ပှၤတဲလီၤအိၣ်မ့ၢ်န့ၣ် နာ်က့ဒီး အဝဲယကတဲလီၤက့ၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ခီပညီတၢ်ကဲထီၣ်သးန့ၣ်ဖးယံာ်လံ. ဘၣ်ဆၣ်နာ်န့ၣ် ပှၤထီၣ်ဝဲဒၣ်န့ၣ် တဆီဖိတဆီဖိဒီးတၢ်ဘၣ်ဒိဘၣ်ထံးဒုးအိၣ်လီၤ. ဒီးတၢ်လီၤဘှံးလီၤတီၤန့ၣ်အိၣ်လီၤ. ဒီးလၢသုးန့ၣ် အိၣ်လၢတၢ်မဲာ်ညါန့ၣ် လီၤဘှံးလီၤတီၤအိၣ်လီၤ. အဃိသတးန့ၣ်န့ၣ် ဖဲမဟါတနံၤန့ၣ် စခါလွဲၢ်ပှၤထီၣ်န့ၣ် ကအိၣ်ဒီလါထီၣ်ညီ ဒီလါမ့ၢ်တအိၣ်န့ၣ် မ့ၢ်သီ ပှၤရ့ၣ်ကအိၣ်ဒီးဒီလါဘျဲၣ်ခံလါလံ. အဃိသတးန့ၣ်န့ၣ် ဒီးမဟါတနံၤန့ၣ် ပှၤထီၣ်အီၤန့ၢ်ဝဲဒၣ် လ့သိလ့မ့ၢ်နီၤ, လ့သိလ့န့ၣ် ပှၤထီၣ်န့ၢ်ဝဲဒၣ် ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်ဒီး ပယီၤသုးလၢအဝဲန့ၣ် ကွဲးဒၣ် မိၢ်ဆၣ် ဖဲန့ၣ်မ့ၢ်နီၤ. နာ်က့န့ၣ် ပယီၤနီၢ်နီၢ်စခါတဖျၢၣ်န့ၣ် အဝဲပှၤထီၣ်န့ၢ်လၢညါတဝီလံ. နာ်က့ခီဖျိလၢပယီၤစ့ၢ်ကီးဟဲတုၤ ဟဲလိၤလိာ်သးတုၤ ဒီးလိၤလိာ်သးတုၤဒီး ဖဲ အအံၤတနံၤခီဒီး မဟါတနံၤခီဒီး ပှၤထီၣ်ကဒါက့ၤဒီးန့ၢ်ခဲလၢာ်လီၤ. ဒီးန့ၢ်ခီန့ၣ် တၢ်ဘၣ်ဒိဘၣ်ထံးဒုးအိၣ် တကဲတမှဲ နာ်က့ပှၤကညီန့ၣ် ကသံဝဲတဂၤခံဂၤန့ၣ် မ့ၢ်ပယီၤဒုး ဘျ့လီၤ. ဘၣ်မနုၤဃိလၢပတဲပယီၤဘျ့လဲၣ်န့ၣ် ပယီၤန့ၣ် ခီဖျိလၢ အဝဲ ပှၤဒုးအီၤဒီးပှၤမ့ၢ်ဟ့ၣ်လီၤအသးဘၣ်ဆၣ်နာ်က့တဟ့ၣ်လီၤဘၣ်. ဒီးတၢ်ဒုးတၢ်ယၤန့ၣ် ယံာ်ထီၣ်ထၢထီၣ်ဘျီဒီး ပယီၤန့ၣ် အကျိချံတအိၣ်လၢၤဘၣ်. အမဲာ်ညါ ဒီးတုၤဒၣ်လဲာ်လၢ အကျိချံတအိၣ်လၢၤဘၣ်ဘျီဒီး အဝဲဘၣ်ဒိဘၣ်ထံးဒီး သံလၢာ်လီၤမး. မ့ၢ်တဲယၤန့ၣ် တယၢၢ်ဘၣ်လီၤ. အဝဲတုၤလၢအကျိချံတအိၣ်လၢၤဘၣ်ဒီး ဘၣ်ဒိဘၣ်ထံးသံလၢာ်ဘျီန့ၣ် တယၢၢ်ဘၣ်လီၤမး. မ့ၢ်ဒ်လဲၣ်ဒ်လဲၣ် တတဲအါထီၣ်လၢၤဘၣ်. ဘၣ်ဆၣ်ဒီး ပယီၤန့ၣ် အတၢ်ပိာ်ဖးဂ့ၤညါနၤ တ့ဝဲပှၤကွၢ်လၢပှၤဒိလီၤတၢ်ဂီၤပူၤန့ၣ် အန့ၣ်န့ၣ် တၢ်ပိာ်တပိာ်န့ၣ် အဝဲပှၤလၢအလဲၤတုၤတဂၤ စံးဝဲဒၣ်လၢ သးဆိကမိၣ်တၢ်ပိာ်တပိာ်န့ၣ် ပှၤကသံလီၤ ပကတဲ သးဆိကမိၣ်သးကအိၣ်စှၤလီၤမး. ဘၣ်ဆၣ်နာ်က့တုၤလၢပှၤလဲၤ ဃူထီၣ်ဒီးပှၤတၢနုာ်မံၤပိာ်ဒီးပှၤဃူထီၣ်န့ၣ် သံညါတစှၤဘၣ်. ကအိၣ်ဝဲဒၣ်လၢပှၤ 30 ကပိာ်ကပၤလံ တၢ်ပိာ်တပိာ်လီၤနီၤ. အဃိသတးန့ၣ်ဒီး တၢ်ပိာ်ဝဲန့ၣ်န့ၣ် ဘၣ်မနုၤဃိလၢပှၤမၤန့ၢ်လဲၣ်န့ၣ် ခီဖျိလၢပှၤတ့ၢ်လီၤ 120 ဖးဒိၣ်န့ၣ် မ့မ့ၢ်လီၤလၢ တ့ၢ်လီၤလီၤတသိ 81 အမဲာ် တၢ်မနုၤနၢ်ဆၢန့ၣ်န့ၣ် လၢဂီၤမးအခံတအိၣ်ဘဲဘၣ်. ဘၣ်ဆၣ်နာ်က့န့ၣ် ခီဖျိလၢ ပှၤတ့ၢ်လီၤလၢ 120 အဃိသတးန့ၣ် ဖျီထီၣ်ကယၤ မ့မ့ၢ်တၢ်မံၤတလီၤဆီညၣ်ဖိလၢ ပကတဲ အိၣ်လၢလၢၢ်ပူၤပှၤဖီၣ်လၢ ယါဘၣ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲဖျိထီၣ်ဒီး ပှၤမၤအီၤန့ၢ်ဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး အဝဲဒုးဆူမဲာ်ညါနာ်က့ ပှၤကဆဲးမၤဟုၣ်လီၤ. ဒီးဖးပိာ်ဃီဒုး ပှၤမၤ နာ်က့ပယီၤန့ၣ် စံးပြံစံးပြါဒီး အအိၣ်သိအီၤန့ၣ် ကအိၣ်ဒၣ်ဖဲ ဗျူဟာကုန်း တတီၤလီၤ. မ့မ့ၢ်လၢတၢ်လီၢ်အဂၤဒုး နကွၢ်လၢကွံနီၣ်ဝဲဒုးပှၤ ကွံကဝီၤဘၣ်လိၤ ဒီးပှၤသုးဖိန့ၣ်ဖးအါကလီၤ ဒီးကျဲးစၢးတၢ်န့ၣ် ဖးဂ့ၤကလီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူက့ၤ ပုၢ်ဝဲၢ်သ့ၣ်တဖၣ် ဒီး တဘျီခါလၢပှၤစးအီၤသီသံၣ်ခိၣ်ခဲဘ့ခါဒီး ပှၤတဲအါဂၤအမံၤလီၤ. ဘၣ်ဆၣ်နာ်က့ဒီး ဒ်တၢ်ဖံးတၢ်မၤအိၣ်အသိးဒီး အဝဲပှၤမၤဝဲဒၣ် ပှၤပာ်ဖျါထီၣ်ဝဲဒၣ်န့ၣ်လီၤ. နီၢ်နီၢ်ဟီန့ၣ် အဝဲ သုးက့ယဲၢ်ပှၤဘၣ်မူဘၣ်ဒါတဂၤစံးဝဲဒၣ်လၢ နီၢ်နီၢ်တၢ်ဂ့ၢ်တၢ်ကျိၤန့ၣ် တၢ်မၤတတ့ၢ်ဒ်ခဲလၢာ်ဘၣ် နာ်က့ဒီး အဝဲ သးတအဲၣ်ဒိးပာ်ဖျါအီၤဒံးဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကသွံကစွဲတၢ်ပာ်ဒ့ၣ်ပာ်ကမၣ်တၢ် တရှဲတလဲလၢထံဖိကီၢ်ဖိလၢအအိၣ်လၢလီၢ်ကၠံလီၢ်ဘိသ့ၣ်တဖၣ်အဖီခိၣ် လၢလီၢ်ကၠံသ့ၣ်တဖၣ်အမဲာ်ညါဘၣ်အဃိသတးဒီး သးပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးမ့ၢ်တၢ်လၢအဂ့ၤလီၤ. သုမၤသကိးလၢသီသံၣ်ခိၣ်ခဲဖ့န့ၣ် န့ၢ်က့ဖးရၣ် အဃိသတးဒီးတၢ်မၤဒုးကဲထီၣ်ဖးပူၤန့ၣ် ဖးပူၤန့ၣ် န့ၢ်ကီလံ တပတီၢ်တပတီၢ်တပတီၢ်ဒီး သုးရ့ၣ်ဒုးန့ၢ်တဘျုးဘ့ၣ်လံက့လဲၣ် တၢ်သုးရ့ၣ်အိၣ်ယဲၢ်ဘ့ၣ်ညါဒီး ပျိဒ်အီၤဒီး ဗျူဟာကုန်း တဖျၢၣ် နဆူမဲာ်ညါတကဲဒုးဆိကမိၣ်သးဒုး ကဖိမံၤလီၤန့ၣ် အဝဲတၢ်လၢ ပအဲၣ်ဒိးတဲဒီးပအဲၣ်ဒိးဟ့ၣ်ဂံၢ်ဘါသုတလိၣ်လၢသးဆံးသးအဂီၢ်ဘၣ်. ပှၤအါဂၤသးဆံးသးအဂီၢ်လၢတၢ်ဂ့ၢ် လၢတၢ်စံးတၢ်ကတိၤအဃိသတးန့ၣ်ဒီး ပဘၣ်ထိၣ်က့ၤအီၤ. ပှၤဒုးတၢ်လၢတၢ်မဲာ်ညါသ့ၣ်တဖၣ်ဒုးဝဲသံဘူး ဒီး ပကတဲလဲၣ် စုတိၢ်ခီၣ်ကၢ် မ့ၢ်ဘျီၣ်ခီၣ်ကၢ် မၤဝဲဘူး အဃိသတးန့ၣ်ဒီး ပဝဲလၢအမၤသကိးတၢ်မ့ၢ်ဂ့ၤ ကယဲၢ်မ့ၢ်ကညီဖိလၢအမၤသကိးတၢ်မ့ၢ်ဂ့ၤ, ဒီး PDF ဖိသ့ၣ်တဖၣ်မ့ၢ်ဂ့ၤဒီး အိၣ်လၢတၢ်လီၢ်ယံၤသ့ၣ်တဖၣ် ဟ့ၣ်ဂံၢ်ဘါလၢကျိၣ်လၢစ့သ့ၣ်တဖၣ်ဒီး ဘ့ၣ်တတ့ကုတတ့ဘၣ်. နဒီး သိၣ်လီၤဘှံးသးလီၤတီၤဒုးကအိၣ်, နဒီးတလိၣ်လၢသးဟးဂီၤဂီၤထဲန့ၣ်ဘၣ်. ပှၤသးပှၢ်လၢညါမ့ၢ်တဲ ဆံးတဂ့ၤသးဖိလီၤတဂ့ၤမ့ၢ်ထံ, အဃိသတးဒီးဘၣ်လဲၤဆူညါလီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ တခါ, ဒီးခံခါတခါန့ၣ် ယအဲၣ်ဒိးတဲဝဲဒၣ်လၢ မြဝတီ အတၢ်ဂ့ၢ်တၢ်ကျိၤန့ၣ် ပှၤတနီၤနီၤဒီး သိၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့အီၤန့ၣ် တနၤညါအံၤန့ၣ် ကဘီယူၤဟဲခးတၢ်အိၣ်ဝဲဒၣ်အဝီ 10 ဘျဲၣ်. အန့ၣ်န့ၣ် မ့ၢ်ဝဲဒၣ်တၢ်လီၢ်ဖဲလဲၣ်န့ၣ် မ့ၢ်ဝဲဒၣ်တၢ်လီၢ်လၢအမျီၣ်ကိ, မ့ၢ်တၢ်ကဲထီၣ်သးဒ်လဲၣ်ဒ်လဲၣ်ဒီး ပတသ့ၣ်ညါလီၤတံၢ်လီၤဆဲးဘၣ်မး. ဒီးဆိကမိၣ်သးလၢတၢ်လီၢ်ဖဲန့ၣ်ဒီး ပှၤကညီတအိၣ်ဘၣ်, ဆိကမိၣ်သးလၢပယီၤတအိၣ်လၢၤဘၣ်. ဘၣ်ဆၣ်နာ်တၢ်ဒုးန့ၣ် ကဲထီၣ်ဒီဘ့ၣ်ဒီဘၣ်ဖဲန့ၣ်န့ၣ် ကယါတဘၣ်ဘၣ်မးနီၤ. အဃိသတးန့ၣ် တၢ်လီၢ်တၢ်ဒုးတၢ်ယၤန့ၣ် ကဲထီၣ်ဒၣ်ဆိကတၢၢ်န့ၣ် မ့ၢ်ဒၣ်ဖဲမြဝတီဒီး ပလူၤအဘၢၣ်စၢၤ ကိးဒၣ်လၢအမျီၣ်ကိ, ဒီးဖဲလ့က့ၣ်ကိၣ်တၢ်လီၢ်ဖဲန့ၣ် ကဘီယူၤန့ၣ်ခးတၢ်မနၤဖးယံာ်ညါ. အဃိသတးန့ၣ် မ့ၢ်တၢ်ဒုးကဲထီၣ်လၢခံခီခံကပၤဘၢၣ်စၢၤလၢ ပှၤလဲၤထီၣ်တၢ်လီၢ်ခီဧါ မ့ၢ်ပှၤမၤဒ်လဲၣ်ခီဧါဒီးကယါတဘၣ်ဘၣ်. အဃိသတးဒီးမ့ၢ်ဒၣ်တၢ်ဒုးသ့ၣ်ညါလိာ်သးလီၤ. တဘၣ်ဆိကမိၣ်လၢမြဝတီန့ၣ် အအိၣ်ဘှံးကလာ်တဂ့ၤ, တဘၣ်ဆိကမိၣ်လၢပှၤဟ့ၣ်က့ၤအီၤ တလၢာ်တိၢ်လၢာ်စ့ တလၢာ်သွံၣ်လၢာ်ထံနီတဘျီန့ၣ် ဆိကမိၣ်တဂ့ၤ. တၢ်အိၣ်သးတခါဖီခိၣ်တၢတခါ, ပယီၤန့ၣ် ခးပသံကဘီယူၤ နဒွးလွံၢ်ဘ့ၣ် ခံဘ့ၣ်သၢဘ့ၣ် ခံဘ့ၣ်သၢဘ့ၣ်, တၢ်ကဲကီလီၤသးတၢ်ညၣ်လၢ နအိၣ်ဒီး ခီပညီနတိၢ်တပ့ၤက့ၤဘၣ်မး အဝဲန့ၣ်တခါ, ဒီးတကးဒံးဘၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ ကီၢ်ကရ့ၣ်အဝ့ၢ်ပူၤနာ်က့ ပယီၤန့ၣ် အဝဲလၢာ်ထီၣ်က့ၤဝဲဒၣ်နီၣ်တယၢ်လံ. လၢာ်ထီၣ်စံးနၤန့ၣ် တၢ်မနုၤလဲၣ်န့ၣ် ပကွၢ်လၢအဝဲဟးခးဝဲဒၣ်ဒီးတၢ်ဒိဟါန့ၣ် ဖဲမဟါန့ၣ် ပှၤဘၣ်ဒိဘၣ်ထံးဖးအါညါ, ပှၤဘၣ်ဒိဘၣ်ထံးလၢမနုၤဃိလဲၣ်န့ၣ် လၢအဝဲခးဝဲဒၣ်ဒီးတၢ်စုၣ်တၢ်ပျၢ်အဃိသတးန့ၣ် ပှၤကညီလၢအသးပ့ၤနီၣ်ဘၣ်အသးန့ၣ် အိၣ်ဝဲဒၣ်ပှၤ 30, ကအိၣ်ဝဲဒၣ်ပှၤ 30 ညါ တၢ်ကစီၣ်ကွဲးပာ်ဖျါလၢ KIC အပူၤန့ၣ်နီၤ. ဒီးတၢ်လၢတၢ်ကဲထီၣ်အသးအံၤတခါအီၤဒ်ယဟံးန့ၢ်အီၤလၢအဝဲန့ၣ် People's Spring အပူၤ ဒီး Salween Press အပူၤစ့ၢ်ကီးန့ၣ် ကွဲးလီၤဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤခံခါတခါ, ဒီးသၢခါတခါန့ၣ် ယဟံးန့ၢ်လၢ VOA အပူၤ ကွဲးလီၤလၢမဟါလံ. အန့ၣ်ခါကွဲးလီၤဝဲဒၣ်ဒ်လဲၣ်န့ၣ် ဖဲလၢတၢ်ဒုးတၢ်ယၤကဲထီၣ်ဝဲဒၣ်လၢမြဝတီအဆၢကတီၢ်န့ၣ် အဝဲ ပှၤထီၣ်ဝဲဒၣ်တၢ်ဆါဟံၣ်န့ၣ် တုၤဝဲဒၣ်လၢယိၤကီၢ်န့ၣ် အိၣ်ဝဲဒၣ်ပှၤ 130 ဘျဲၣ်, တခီပှၤခွဲးကတဘၣ်လၢၤ, ပှၤထီၣ်တၢ်ဆါဟံၣ်ဟီမ့ၢ် KNLA က့ၤဧါ မ့ၢ် PDF က့ၤဧါ မ့ၢ် BGF က့ၤဟီဧါ မ့ၢ် အဝဲန့ၣ် SAC က့ၤဟီဧါ မ့ၢ်သဝီဖိက့ၤဟီ ပှၤကယါတဘၣ်လၢၤဘၣ်. အဃိသတးန့ၣ်န့ၣ် ယိၤတၢ်ကစီၣ်ဒ်ပာ်ဖျါလၢပှၤ ဘၣ်ဒိန့ၣ်အိၣ် 100 ဘျဲၣ်မ့ၢ်နီၤ. နာ်က့ဟီန့ၣ် တတဲလီၤတံၢ်ဝဲဒၣ်လၢခီပညီန့ၣ် အဝဲပယီၤသုးန့ၣ်ပှ့ၤဂၤလဲၣ်, ဒီးကညီသုးန့ၣ်ပှ့ၤဂၤလဲၣ်, PDF သုးန့ၣ်ပှ့ၤဂၤလဲၣ်, BGF သုးန့ၣ်ပှ့ၤဂၤလဲၣ်န့ၣ် တတဲလီၤတံၢ်လီၤဆဲးဝဲဘၣ်. ဘၣ်ဆၣ်နာ်ထဲတမံၤဟီန့ၣ် တဲဝဲဒၣ်လၢပှၤဘၣ်ဒိဝဲဒၣ် 100 ဘျဲၣ်ဖဲမြဝတီန့ၣ်လီၤ. ဒီးတၢ်သံတၢ်ပှၢ်နာ်က့န့ၣ် ပယီၤသုးနာ်က့န့ၣ် သံတစှၤန့ၢ်ဝဲဒၣ် ပှၤ 30 လါဘျဲၣ်လၢမ့ၢ်ဘၣ်ဘၣ်မး ဖဲပှၤခးလၢတိၢ်တိမိၢ်တခါန့ၣ်. အဃိသတးန့ၣ် ဆူမဲာ်ညါတၢ်ကမၤသးဒ်လဲၣ်ဒုး ကနာ်သးကွၢ်စၢၤနီၤ. အဃိသတးန့ၣ်ဒီး ပကနၢ်ပၢၢ်လိာ်ပသး ဒီးပကလဲၤသကိးဆူမဲာ်ညါတခီ, တဘၣ်ဆိကမိၣ်ထဲ ခီပညီန့ၣ် ပမ့ၢ်ထံၣ်ဝဲဒၣ် ပနၢ်ခီၣ်လီၢ်ကိန့ၣ် ပတဘၣ်ဆိကမိၣ်လၢပီၣ်လဲၣ်ဘၣ်. ဒီးပမ့ၢ်ထံၣ်ဝဲဒၣ် ပကတဲညၣ်လၢ်န့ၣ် တဘၣ်ဆိကမိၣ်တၢ်လၢ်လဲၢ်ကတၢၢ်လၢဟီၣ်ခိၣ်ချၢတဂ့ၤ. အဃိသတးန့ၣ် ပကဘၣ်ပာ်သူၣ်ပာ်သးဒီးပကဘၣ်လဲၤသကိးဆူညါ ပကဘၣ်ဂုာ်လိာ်ဂဲၤလိာ်လီၤ. ပမ့ၢ်တဂုာ်လိာ်ဂဲၤလိာ်ဘၣ်ဒီး မတၤတဂၤမးတဂုာ်လိာ်ဂဲၤလိာ်န့ၢ်ပှၤဘၣ်. ဒီးခဲအံၤဒီးသ့ၣ်နီၣ်က့ၤ ပပုၢ်ပဝဲၢ် လီၤဆီဒၣ်တၢ်လၢသုးက့တၢ ဒီးသုးက့သၢ ဒီးသုးက့ခံ အဝဲသ့ၣ်တဖၣ်ကွၢ်ဆၢၣ်မဲာ်ဝဲဒၣ်သုးကျိၤကိးဘ့ၣ်ဒဲးလီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်လၢပအဲၣ်ဒိးတဲ, ဒီးဆူညါလီၢ်ခံကတၢၢ်တခါ ယအဲၣ်ဒိးတဲန့ၣ် လၢသ့ၣ်နီၣ်စ့ၢ်ကီး သုးခိၣ်အဲၣ်စ့ဝါ ဒီးဖိလံၤ လၢတၢ်ထုကဖၣ် တၢ်ဒုးတၢ်ယၤခဲအံၤ အဝဲသ့ၣ်တဖၣ်အိၣ်လၢတၢ်ဒုးအပျီပူၤ ခီဖျိလၢနုာ်လီၤလၢပီၣ်လဲၣ်ကနံၤအဃိသတးန့ၣ် တၢ်ဒုးဆူၣ်လီၤ. အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီးသုးကျိၤဒိၣ် ကဘၣ်ကွၢ်ဆၢၣ်မဲာ်ဒီးကဘီယူၤ ကဘၣ်ကွၢ်ဆၢၣ်မဲာ်ဒီးထံသုးကလံၤသုး ဒီးခီၣ်ဒ့အသုးန့ၣ်လီၤ. အဝဲမ့ၢ်တၢ်ကွၢ်ဆၢၣ်မဲာ်ဖးဒိၣ်လီၤ. နကဟီဒုးဆိကမိၣ်သးတၢ်မၤမ့ၢ်ဝံၤမ့ၢ်တ့ၢ်ဟီဒုး သုကထံၣ်ဘၣ် သုကနၢ်ဟူဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲလၢတနံၤညါအံၤလီၤ. ပကနၢ်ပၢၢ်လိာ်ပသး ဒီးပကလဲၤသကိးဆူညါ ပကအိၣ်ဒီးတၢ်အဲၣ်တၢ်ကွံ ပပာ်ကမၣ်လိာ်ပသးန့ၣ် အါလံ ခီပညီတအိၣ်ဘၣ်. တၢ်ပာ်ကမၣ်လိာ်သးဒီးတၢ်ကဒူးကဒ့ၣ်လိာ် လူၤတၢ်ဆိးလိာ်ထံလိာ်သးန့ၣ် တမ့ၢ်ဝဲတၢ်ဟ့ၣ်တၢ်ဆၢလၢကညီဖိအဂီၢ်ဘၣ်. မ့ၢ်တခီဒီး ပကလဲၤသကိးဆူမဲာ်ညါန့ၣ်မ့ၢ်ဒၣ်တၢ်လၢအဆၢလၢကညီဖိအဂီၢ်လီၤ. တၢ်ဘျုး.